ဒဲး, တၢ်ဘျုးဒိၣ်မး မ့ၢ်ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလၢ မ့ၢ်ဘၣ်ကဒီး မုၢ်နံၤအသီတနွံ လါအသီတလါ လၢတနွံယၤဒ်ဒီး ခီထံၣ်ကတၢၢ် တနွံလၢပစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤဒ်လၢ တၢ်လုၢ်ဟံၣ်အပူၤန့ၣ်လီၤ. ပသ့ၣ်ညါလၢပတၢ်အိၣ်ဖှိၣ်ဝံၤစ့ၢ်ကီး ပတၢ်ဘူၣ်တၢ်ဘါဝံၤအိၣ်စ့ၢ်ကီးဒီး တၢ်အိၣ်ဖှိၣ်အဃိသတးန့ၣ် ပကမၤဝဲဒ် အဝဲဒၣ်တၢ်ဆၢကတီၢ်အသိးစ့ၢ်ကီး တၢ်နီၣ်ဂံၢ်အသိးစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးနီၤ ဖဲမုၢ်ကီး ပသရၣ်မုၣ်နီၢ်ကစၢ်ဒၣ်ဝဲ ဖးဖျါထီၣ်ဝဲဒၣ်လံာ်စီဆှံတဆၢ ဘၣ်ဃးဝဲဖဲ 2 တံၤမသ့း အဆၢဒိၣ် 2 ဆၢဖိ 5 နီၤ တဲဘၣ်ဝဲဒၣ်ဃးဒီးတၢ်ပြၢနီၤ တၢ်ပြၢအဂ့ၢ် ယဆိကမိၣ်လၢဟီၣ်ခိၣ်ချၢန့ၣ် တၢ်ပြၢအိၣ်အကလုာ်ကလုာ်လီၤနီၤ အဝဲဒၣ် တၢ်ပြၢအိၣ်အမျိုးမျိုးလီၤနီၤ ပတယၢၤအီၤလၢၤဘၣ်နီၤ ဘၣ်သ့ၣ်သ့ၣ် သုတနီၤနီၤ ကသ့ၣ်ညါအါမ့ၢ်ယၤဒ်တၢ်ပြၢသ့ၣ်တဖၣ်နီၤ အဝဲဒၣ်အမ့ၢ်တၢ်ပြၢမတၤဒုမတၤဒုစ့ၢ်ကီးန့ၣ်နီၤ ဒီးတကးဒံးဘၣ်တၢ်ပြၢသ့ၣ်တဖၣ်န့ၣ်စ့ၢ်ကီးန့ၣ် လၢတၢ်ပြၢတခါဘၣ်တခါစုာ်စုာ်စ့ၢ်ကီးန့ၣ် အိၣ်ဒၣ်စ့ၢ်ကီးဒီး အတၢ်သိၣ်တၢ်သီအရူၢ်ဒၣ်ဝဲစုာ်စုာ်စ့ၢ်ကီးန့ၣ်လီၤနီၤ. ဘၣ်သ့ၣ်သ့ၣ်လၢတၢ်သိၣ်တၢ်သီတခါန့ၣ် အပူၤနမ့ၢ်တ အဟ့ၣ်လီၤနၤတၢ်ဘျၢ တၢ်သိၣ်တၢ်သီလံ နမ့ၢ်တပိာ်ထွဲဘၣ်ဃုာ်ဘၣ်န့ၣ် အဝဲဘၣ်သ့ၣ်သ့ၣ်န့ၣ် အဝဲဒၣ် နတန့ၢ်ဘၣ်နီၤ ဒ်နဆၢမုၢ်လၢ်နဒိးန့ၢ်ဘၣ်ခိၣ်ဖးအသိး ဘၣ်သ့ၣ်သ့ၣ်န့ၣ် နတဒိးန့ၢ်စ့ၢ်ကီးဘၣ်စ့ၢ်ကီးန့ၣ်လီၤ. ပသ့ၣ်ညါဘၣ်စ့ၢ်ကီးတၢ်ပြၢနီၤ အပူၤတၢ် အဟးကယံၤဘၣ်စ့ၢ်ကီးနီၤ ဘၣ်သ့ၣ်သ့ၣ်သုတနီၤ အိၣ်တၢ်ကစီၣ်စ့ၢ်ကီးနီၤ ပာ်ဖျါစ့ၢ်ကီးလၢ World Cup ဘၣ်နီၤ 4 နံၣ်တဘျီ အိၣ်ဒၣ်စ့ၢ်ကီးဝဲဒၣ်လၢ အဝဲတၢ်လီၢ်နီၤ ဖဲအံၤစ့ၢ်ကီးနီၤ ကယံၤတပူၤတပှၤဖဲအံၤစ့ၢ်ကီး ဒီးတကးဒံးဘၣ်န့ၣ် လၢတၢ်ပြၢလၢ football စ့ၢ်ကီးန့ၣ် အဝဲအိၣ်စ့ၢ်ကီးဒီးမနုၤလီၤ တၢ်သိၣ်တၢ်ဘျၢစ့ၢ်ကီးမ့ၢ်ဧါနီၤ ပှၤလိာ်ကွဲဖိပြၢအိၣ်ကွဲဂၤ လီၤန့ၣ် သ့ၣ်တဖၣ်မ့ၢ်နီၤ အဃိသတးန့ၣ် တဲတဲအါလီၤဘၣ်သ့ၣ်သုတသ့ၣ်ညါအါမ့ၢ်ယၤဒံးမ့ၢ်နီၤ ဒ်န့ၣ်အသိးစ့ၢ်ကီးလီၤ တနံၤညါစ့ၢ်ကီး အဲၣ်ဒိးတဲဘၣ်ဘၣ်ဃးဝဲဒၣ်ဒီးတၢ်ပြၢတခါလၢပကိးဝဲဒၣ်လၢတၢ်ဃ့ၢ်နီၤ တၢ်စံၣ်ပြၢနီၤ တၢ်စံၣ်ပြၢ အတၢ်ဃ့ၢ်တၢ်ပြၢန့ၣ်လီၤ. အဃိသတးတဟါညါအံၤ တဟါညါအံၤ ပတၢ်ဂ့ၢ်လၢပကဟ့ၣ်ခီဟ့ၣ်နီၤလိာ်သး ပကဟ့ၣ်ခီဟ့ၣ်နီၤလိာ်သးတၢ်ဂ့ၢ်မ့ၢ်ဝဲဒၣ် ပကထံၣ်ဝဲဒၣ်လၢ screen အလိၤန့ၣ်လီၤ. တၢ်သၢမံၤလၢပှၤဃ့ၢ်တၢ်ဖိ ဘၣ်တၢၢ်ကွံာ်လၢအတၢ်ဃ့ၢ်အပူၤလီၤ. အဝဲသ့ၣ် တၢ်သၢမံၤလၢပှၤဃ့ၢ်တၢ်ဖိဘၣ်တၢၢ်ကွံာ်လၢအတၢ်ဃ့ၢ်အပူၤလီၤ. တၢ်သိၣ်တၢ်သီအိၣ်ဝဲဒၣ်စ့ၢ်ကီးန့ၣ်လီၤ. ပှၤဃ့ၢ်တၢ်ဖိတဂၤနီၤ အဝဲဒၣ်ကဘၣ်လူၤပိာ်ထွဲစ့ၢ်ကီး တၢ်ပြၢ တၢ်ဘျၢ တၢ်ဃ့ၢ်အတၢ်သိၣ်တၢ်သီစ့ၢ်ကီးန့ၣ်လီၤ. တၢ်မတၤဒုသၢမံၤလၢပှၤဃ့ၢ်တၢ်ဖိသၢခါလၢအဝဲသ့ၣ်ကြၢးတၢၢ်ဝဲဒၣ်န့ၣ်လဲၣ်န့ၣ် အဝဲသ့ၣ်မ့ၢ်တတၢၢ်ဘၣ်န့ၣ် ဘၣ်သ့ၣ်သ့ၣ်န့ၣ် အတတုၤဝဲဒၣ်စ့ၢ်ကီးလၢအခီတၢၢ်စ့ၢ်ကီးဘၣ်န့ၣ်လီၤ. တၢ်တၢတခါ တၢ်တၢတခါလၢ ပှၤဃ့ၢ်တၢ်ဖိတၢတခါလၢအဝဲသ့ၣ်ဘၣ်တၢၢ်ကွံာ်ဝဲဒၣ်နီၤ အခီပညီဘၣ်ပာ်တ့ၢ်ကွံာ်ဝဲဒၣ်လၢအတၢ်ဃ့ၢ်အပူၤ အမ့ၢ်ကၠီၤဃုာ်ဝဲဒၣ်သပှၢ်တၢၢ်တခါန့ၣ် ဘၣ်သ့ၣ်သ့ၣ်အတတုၤဝဲဒၣ်လၢအခီတၢၢ်ဘၣ်. တၢ်တၢတခါလၢပထံၣ်ဝဲဒၣ်လၢ အဝဲဒၣ် screen လၢအလိၤ မ့ၢ်ဝဲဒၣ်လၢခိၣ်ဖျီၣ် ခိၣ်ဖျီၣ်န့ၣ်လီၤ. ခိၣ်ဖျီၣ်အဝဲဒၣ်ခိၣ်ဖျီၣ်ခါအံၤန့ၣ် ယထံၣ်ဘၣ်ညီမ့ၢ်အါတက့ၢ်န့ၣ် ပဒံသံဖီရိၣ်မ့ၢ်ဂ့ၤ ပဖုဖုမ့ၢ်ဂ့ၤနီၤ ပဒံသရၣ်အဲၣ်လးမ့ၢ်ဂ့ၤ အဝဲသ့ၣ်ဖျီၣ်ဝဲဒၣ်ညီနုၢ်လီၤနီၤ. အကလၢၤဒိၣ်မးမ့ၢ်ဧါနီၤ လၢတၢ်ဂၢၢ်ခါန့ၣ် အဝဲဒၣ် နမ့ၢ်ဖျီၣ်နၤကလၢၤဒိၣ်မး ခိၣ်ဖျီၣ်တခါအံၤနီၤ. ဘၣ်ဆၣ်သနာ်က့န့ၣ် ဖဲအံၤန့ၣ်နီၤ တၢ်တၢတခါလၢ တၢ်တၢတမံၤလၢ ပှၤဃ့ၢ်တၢ်ဖိတဂၤ အကဘၣ်ပာ်တ့ၢ်ကွံာ်နီၤ အကဘၣ်ပာ်တ့ၢ်ကွံာ် အကဘၣ်တၢၢ်ကွံာ်ဝဲဒၣ်နီၤ အခီပညီပာ်တ့ၢ်ကွံာ်တၢၢ်ကွံာ်နီၤ လၢအတၢ်ဃ့ၢ်အပူၤ ဒ်သိးအကမၤနၢၤတၢ်အဂီၢ်န့ၣ် တၢ်တၢတခါလၢပကိးဝဲဒၣ်လၢ ခိၣ်ဖျီၣ်လၢအဂၢၢ်နီၤ ခိၣ်ဖျီၣ်လၢအဂၢၢ်နီၤ. သပှၢ်ကတၢၢ်လီၤနီၤ ပှၤဃ့ၢ်တၢ်ဖိတဂၤ နမ့ၢ်ဖျီၣ်လၢပှၤခဲလၢာ်အကျါနၤတဂၤလီၤ နမ့ၢ်ဖျီၣ်ဘၣ်ဃုာ်ခိၣ်ဖျီၣ်တဖျၢၣ်လၢ အဃၢဃၢန့ၣ် ဘၣ်သ့ၣ်သ့ၣ်န့ၣ် နစံၣ်ယံာ်ထီၣ်ယံာ်ထီၣ်ဒီးမၤသးလီၤ ဃၢထီၣ်ကပၢၤကထီၣ်ဖဲန့ၣ် တၢ်ကပိၢ်နသးဖဲညါနီၤ ဘၣ်သ့ၣ်သ့ၣ်နတတုၤလၢ နထီၣ်တၢၢ်ဘၣ် ဘၣ်သ့ၣ်သ့ၣ်နီၤ အဃိသတးန့ၣ် လၢပတဲဝဲဒၣ်ဘၣ်ဃးဒီးခိၣ်ဖျီၣ်တခါအံၤန့ၣ်နီၤ ခိၣ်ဖျီၣ်ကဖျီၣ်ဝဲဒၣ်ဖဲအံၤ အဘူးကတၢၢ်ဒီးမနုၤလဲၣ် ပတၢ်ဆိကမိၣ်မ့ၢ်ဧါနီၤ အဘူးကတၢၢ်ခိၣ်ဖျီၣ် အဘူးကတၢၢ်ဝဲဒၣ်ဒီးပတၢ်ဆိကမိၣ်ဆိကမးန့ၣ်လီၤ. ပတၢ်ဆိကမိၣ်ဆိကမး လံာ် 2 တံၤမသ့းနီၤ လံာ် 2 တံၤမသ့း ဖဲမုၢ်ကီၢ်စံးဘၣ်ပှၤန့ၣ်လီၤ. ပှၤဃ့ၢ်တၢ်ဖိတဂၤနီၤ အဝဲမ့ၢ်တလူၤပိာ်ထွဲဘၣ်ဃုာ်တၢ်သိၣ်တၢ်သီဘၣ်န့ၣ် အတတုၤဝဲဒၣ်လၢအခီတၢၢ်ဘၣ်နီၤ. ဖဲအံၤန့ၣ် တၢ်ဆိ ပတဲလၢခိၣ်ဖျီၣ်နီၤ အဘူးကတၢၢ်ဒီးပတၢ်ဆိကမိၣ်ဆိကမးန့ၣ်လီၤနီၤ. တၢ်လၢပဝဲလီၤဆီဒၣ်တၢ်နီၤ လၢပဝဲပှၤခရံာ်ဖိအတၢ်အိၣ်မူပူၤနီၤ ပအဲၣ်ဒိးဟ့ၣ်အဒိလၢပဝဲပှၤခရံာ်ဖိပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ်လီၤနီၤ. ပတၢ်ဆိကမိၣ်ဆိကမးလၢ ဘၣ်သ့ၣ်သ့ၣ် လၢအကမၤလီၤထုးကွံာ်ပတၢ်အိၣ်မူမ့ၢ်ဂ့ၤ, ပတၢ်ဆိကမိၣ်ဆိကမးလၢအတကြၢးဒီးပပှၤခရံာ်ဖိအတၢ်အိၣ်မူ တၢ်လဲၤခါဆူညါမ့ၢ်ဂ့ၤန့ၣ် ပကဘၣ်မၤဒ်လဲၣ်. ပဘၣ်တၢၢ်ကွံာ်ဒ်နီၤနီၤ, ပအိၣ်ဝဲဒၣ်ဒီဒူၣ်လီၤနီၤ, ယတယၢၤထီၣ်လၢၤဘၣ်နီၤ, ပအိၣ်ဝဲဒၣ်ဒီဒူၣ်လီၤ. ဘၣ်သ့ၣ်သ့ၣ်န့ၣ် ပကသ့ၣ်ညါဝဲဒၣ်န့ၣ်လီၤနီၤ. လၢပတဲဝဲဒၣ်လၢခိၣ်ဖျီၣ်တခါန့ၣ် ဘၣ်ထွဲဘၣ်ဃးဒီး ပတၢ်ဆိကမိၣ်ဆိကမးန့ၣ်လီၤနီၤ. တၢ်ဆိကမိၣ်ဆိကမးလၢ ဘၣ်သ့ၣ်သ့ၣ်လၢအတဂ့ၤဘၣ်မ့ၢ်ဂ့ၤ, ပတၢ်ဆိကမိၣ်ဆိကမးလၢအမၤတံာ်တာ်ပတၢ်အိၣ်မူဒ်သိးလၢ ပအဲၣ်ဒိးလဲၤဆူညါ ပလဲၤတသ့လၢၤဘၣ်သ့ၣ်တဖၣ်မ့ၢ်ဂ့ၤန့ၣ် အဝဲဒၣ် ပကဂုာ်ကျဲးစၢး, ပဂုာ်ကျဲးစၢးဒ်လဲၣ်, ပှၤတဲကွံာ်တၢ်ကွံာ်နီၤ. ပတၢ်ဆိကမိၣ်ဆိကမးန့ၣ် အဝဲဒၣ်ပတြီတန့ၢ်ဘၣ်မ့ၢ်ဧါနီၤ, ပဝဲပှၤဟီၣ်ခိၣ်ဖိနီၤ, ပတြီတန့ၢ်ဘၣ်, ပအဲၣ်ဒိးဆိကမိၣ်ဘၣ်, ဘၣ်ဆၣ်တဘျီဃီန့ၣ် အဟဲထီၣ်ဒၣ်ဝဲမ့ၢ်ဧါနီၤ. ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်, ကစၢ်ယွၤကလုၢ်ကထါတဲဘၣ်ပှၤလၢ ပဘၣ်တၢၢ်ကွံာ်မနုၤလဲၣ်, ပတၢ်ဆိကမိၣ်ဆိကမးနီၤ, ပတၢ်ဆိကမိၣ်ဆိကမးလၢ အမၤတံာ်တာ်ပတၢ်အိၣ်မူသ့ၣ်တဖၣ်နီၤ, တၢၢ်ကွံာ်လီၤ. အဝဲဒၣ်ဒ်ပတၢၢ်ကွံာ်ခိၣ်ဖျီၣ်လၢအဃၢတဖျၢၣ် ဒ်သိးလၢပကဒုးဝဲဒၣ်လၢ ပဖီတၢၣ် လၢပပှၤခရံာ်ဖိတၢ်အိၣ်မူဒ်သိးပဒိးန့ၢ်ဘၣ်ဝဲဒၣ် ခိၣ်သုးလုၢ်, ခိၣ်သုးလုၢ်လၢကစၢ်ယွၤကတဲာ်ကတီၤန့ၢ်ပှၤလၢ အဃိန့ၣ်တက့ၢ်နီၤ. တၢ်တၢတခါ, ခံခါတခါ, ခံခါတခါလၢပှၤဃ့ၢ်တၢ်ဖိတဂၤ လၢအဝဲသ့ၣ်ကဘၣ်တၢၢ်ကွံာ်ဝဲဒၣ်လၢအတၢ်ဃ့ၢ်အပူၤန့ၣ် မ့ၢ်ဝဲဒၣ်မနုၤလဲၣ်န့ၣ်, တၢၢ်ကွံာ်တၢ်ကူတၢ်ကၤလၢအဃၢနီၤ, တၢၢ်ကွံာ်တၢ်ကူတၢ်ကၤလၢအဃၢ. ဆ့ကၤတဘ့ၣ်အံၤ အလီၢ်လီၤဝဲဒၣ်ယသီခါန့ၣ်တဘ့ၣ်လီၤဒၣ်ယမ့ၢ်နီၤ, အတၢ်တၢၢ်ကွံာ်တၢ်ကူတၢ်ကၤလၢအဃၢန့ၣ်နီၤ. ပှၤဃ့ၢ်တၢ်ဖိတဂၤ အမ့ၢ်သီၣ်ဘၣ်ကွံာ်ဆ့ကၤလၢအဃၢနီၤ, အါတက့ၢ်ပှၤဃ့ၢ်တၢ်ဖိ, ပှၤပြၢတၢ်ဖိ, ပှၤဃ့ၢ်တၢ်ဖိတဂၤ အမ့ၢ်ဃ့ၢ်န့ၣ် အသီၣ်ဆ့ကၤဘူးဘူးဖိ, မ့မ့ၢ်ဆ့ကၤလၢကဲဖိ, ဆ့ကၤ sport ဖိလၢ အဝဲဒၣ်ဘူးဘူးဖိလၢဖုဖံဖိနီၤ, ဆ့ကၤဒ်အံၤ ဆိကမိၣ်ဒီးအဝဲသ့ၣ် အတသီၣ်ဝဲဒၣ်ဘၣ်မ့ၢ်ဧါနီၤ. ဘၣ်သ့ၣ်သ့ၣ်အမ့ၢ်သီၣ်ဒီး အမ့ၢ်ဃ့ၢ်ယံာ်ထီၣ်ယံာ်ထီၣ် ကမၤသးဒ်လဲၣ် တၢ်ကအိၣ်အသး ကလီၤကွံာ်, ဘၣ်သ့ၣ်သ့ၣ်န့ၣ် အိၣ်တ့ၢ်လၢပှၤလီၢ်ခံဒီး ကတုၤဝဲဒၣ်ဆူအခီၣ်တၢၢ်ဘၣ်န့ၣ်လီၤ. တၢ်ခံခါတခါလၢ ပှၤဃ့ၢ်တၢ်ဖိတဂၤဘၣ်တၢၢ်ကွံာ်န့ၣ် မ့ၢ်ဝဲဒၣ်မနုၤလဲၣ်, တၢ်ကူတၢ်ကၤ, တၢ်ကူတၢ်ကၤလၢအဃၢန့ၣ်လီၤ. တၢ်ကူတၢ်ကၤဖဲအပူၤကတၢၢ်ဝဲဒၣ်မ့ၢ်မနုၤလဲၣ်, အပူၤကတၢၢ်ဝဲဒၣ်ဒီး သးမ့ၢ်ဧါနီၤ, ပသးန့ၣ်လီၤ, ပသး. ဖဲရိမ့ၤအဆၢဒိၣ် 12 အဆၢဖိ 2 န့ၣ်လီၤ. စံးဘၣ်ပှၤဒ်လဲၣ်န့ၣ်, ဒီးသုတအိၣ်ဒီးပှၤအံၤတဃၣ်ဖိအက့ၢ်အဂီၤတဂ့ၤ. မ့မ့ၢ်လဲလိာ်သုက့ၢ်သုဂီၤလၢတၢ်မၤက့ၤသုသးအသီ, ဒ်သိးသုကမၤကွၢ်ယွၤအတၢ်ဘၣ်သးလၢအမ့ၢ်တၢ်ဂ့ၤ, ဒီးတၢ်လၢပဂ့ၤအဲၣ်ဒိး, ဒီးတၢ်လၢတၢ်ပှဲၤမ့ၢ်ဒ်လဲၣ်ဒ်လဲၣ်န့ၣ်တက့ၢ်. ကစၢ်ယွၤကလုၢ်ကထါတဲဘၣ်ပှၤလၢ မ်ပကဆီတလဲနီၤ, တသ့ဖဲအသ့ပဂုာ်ကျဲးစၢးဆီတလဲဝဲဒၣ် ပသးနီၤ, ပသး, မ်သုတလီၤဝဲဒၣ်ဒီးပှၤအံၤတဃၣ်ဖိ, မ့မ့ၢ်တဲပှၤအံၤတဃၣ်ဖိန့ၣ် ကကဲဝဲဒၣ်ပှၤလၢမနုၤလဲၣ်, ပှၤလၢတစူၢ်က့ၤနာ်က့ၤတၢ်ဘၣ်မ့ၢ်ဂ့ၤနီၤ, ပှၤစူၢ်က့ၤနာ်က့ၤတၢ်တနီၤနီၤဒၣ်လဲာ်န့ၣ် အတၢ်သ့ၣ်ညါနၢ်ပၢၢ်န့ၣ် ဂ့ၤန့ၢ်ပှၤအိၣ်ဒၣ်ဒ်န့ၣ်ညါမ့ၢ်ဧါနီၤ. ဘၣ်ဆၣ်သနာ်က့ ပတဲပှၤအံၤတဃၣ်ဖိန့ၣ် ပှၤလၢတစူၢ်က့ၤနာ်က့ၤတၢ်ဘၣ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအတၢ်ဆိကမိၣ်ဆိကမးလၢ ပကွၢ်လိအီၤနီၤ, ပတၢ်ပာ်သးဒ်သိးအီၤလၢ တုၤမ့ၢ်ပမ့ၢ်ကွၢ်လိအီၤန့ၣ် မၤသးဒ်လဲၣ်, ပတၢ်အိၣ်မူ တလဲၤလၢဆူညါလၢၤဘၣ်နီၤ. တၢ်သ့ၣ်တဖၣ်န့ၣ် မ်ပသုတကွၢ်လိနီၤ တဂ့ၤနီၤ, ပကဆီတလဲပသူၣ်ကံၢ်သးလဲနီၤ, ပသူၣ်ကံၢ်သးလဲ, ပသုတလီၤဂာ်ဒ်ပှၤအံၤတဃၣ်ဖိသ့ၣ်တဖၣ်န့ၣ်တဂ့ၤနီၤ. ပတၢ်ပာ်သးမ့ၢ်မနုၤလဲၣ်နီၤ, ပတၢ်ပာ်သးမ့ၢ်မတၤဒုသ့ၣ်တဖၣ်လဲၣ်နီၤ. ဘၣ်သ့ၣ်သ့ၣ် တၢ်ပာ်သးလၢ ပရ့ပှၤဂၤတမုာ်ဘၣ်မ့ၢ်ဂ့ၤသ့ၣ်တဖၣ်မ့ၢ်ဂ့ၤနီၤ, တၢ်ပာ်သးလၢ တၢ်ပာ်သးလၢ တၢ်ပာ်တ့ၢ်ပာ်ကမၣ်ပှၤဂၤမ့ၢ်ဂ့ၤဧါနီၤ, တၢ်ထံၣ်ထဲပှၤဂၤ အတၢ်ကမၣ် အတၢ်အၢသ့ၣ်တဖၣ်မ့ၢ်ဂ့ၤဧါ, ဘၣ်သ့ၣ်သ့ၣ်ကအိၣ်ဒံးဝဲဒၣ်ဒီဒူၣ်လီၤနီၤ. တၢ်သ့ၣ်တဖၣ်န့ၣ် မၤသးဒ်လဲၣ်နီၤ, ပကပာ်တ့ၢ်ကွံာ်, ပကပာ်တ့ၢ်ကွံာ်နီၤ. ပမ့ၢ်တပာ်တ့ၢ်ဘၣ်န့ၣ် သပှၢ်ကတၢၢ်လီၤ ကစၢ်ယွၤကတဲာ်ကတီၤန့ၢ်ပှၤခိၣ်သုးလုၢ်နီၤ, ခိၣ်သုးလုၢ်တၢ်မူန့ၣ် သပှၢ်ကတၢၢ်လီၤ ပဒိးန့ၢ်ဘၣ်ဘၣ်နီၤ. အဃိသတးန့ၣ် ပကပာ်တ့ၢ်ကွံာ်လီၤဂာ်ဒၣ်ဒ် ပှၤဃ့ၢ်တၢ်ဖိတဂၤလၢဘၣ်တၢၢ်ကွံာ်ဝဲဒၣ် အဆ့ကၤလၢအဃၢတဘ့ၣ်န့ၣ် ဒ်သိးပဒိးန့ၢ်ဘၣ်ဝဲဒၣ် ဖိဖးန့ၣ်တက့ၢ်နီၤ. သၢခါတခါလီၢ်ခံကတၢၢ်တခါလၢ ပှၤဃ့ၢ်တၢ်ဖိတဂၤလၢအဘၣ်တၢၢ်ကွံာ်ဝဲဒၣ်လၢ အတၢ်ဃ့ၢ်အပူၤန့ၣ် မ့ၢ်ဝဲဒၣ် ခီၣ်ဖံးနီၤ, ခီၣ်ဖံးလၢအဃၢ, ခီၣ်ဖံးလၢအဃၢန့ၣ်လီၤ. ခီၣ်ဖံးလၢအဃၢ, ခီၣ်ဖံးနီၤ, ယဆိကမိၣ်ခီၣ်ဖံးတကလုာ် ပမ့ၢ်ဒိးလၢပတၢ်ဃ့ၢ်အပူၤဒီး ဘၣ်သ့ၣ်သ့ၣ်ဒီး ပတဒုးဒၣ်လဲာ်လၢ ပတၢ်မၤနၢၤခီၣ်တၢၢ်ဘၣ်န့ၣ်လီၤ. အဃိသတးန့ၣ် ခီၣ်ဖံးနီၤ, ခီၣ်ဖံးဖဲအံၤနီၤ ဘၣ်ထွဲဘၣ်ဃးမနုၤလဲၣ်, ပခီၣ်မ့ၢ်ဧါနီၤ, ပခီၣ်အတၢ်ထွဲ, ခီၣ်အတၢ်လဲၤန့ၣ်လီၤ. ပခီၣ်အတၢ်ထွဲ ပခီၣ်အတၢ်လဲၤန့ၣ်လီၤ. ဖဲလံာ်ဝံယၡါယၤဆၢဒိၣ် 52 ဆၢဖိ 7 န့ၣ် တဲဘၣ်ပှၤဒ်လဲၣ်နီၤ, ပှၤလၢအစံၣ်တဲၤတဲလီၤတၢ်သးခုကစီၣ် လၢအစံၣ်တဲၤတဲလီၤတၢ်ဃူတၢ်ဖိး, လၢအစံၣ်တဲၤတဲလီၤတၢ်အဂ့ၤ, လၢအဘိးဘၣ်သ့ၣ်ညါပှၤလၢတၢ်အုၣ်က့ၤခီၣ်က့ၤ, လၢအစံးဘၣ်စံယိၤ နကစၢ်ကဲစီၤပၤန့ၣ်, အခီၣ်အိၣ်လၢအကစၢၢ်အလိၤန့ၣ် မ့ၢ်အဃံအလၤဆံးဒိၣ်လဲၣ်နီၤ. အခီၣ်အိၣ်လၢကစၢၢ်အလိၤန့ၣ် မ့ၢ်အဃံအလၤဆံးဒိၣ်လဲၣ်နီၤ. တၢ်ကစၢ်ယွၤကလုၢ်ကထါမ့ၢ်ဧါနီၤ, ပကဘၣ်ထွဲထီၣ်ပခီၣ်ဖဲလဲၣ်, ပကဘၣ်ထွဲထီၣ်ပခီၣ်ဖဲလဲၣ်နီၤ, လၢတၢ်အဲၣ်ပှၤဂုၤပှၤဂၤမ့ၢ်ဧါနီၤ, တၢ်မၤစၢၤပှၤဂုၤပှၤဂၤမ့ၢ်ဧါနီၤ. ပတဲလၢလံာ်စီဆှံဖဲမကီးယဖးအီၤတဆၢန့ၣ် အဝဲဒၣ်ပတဲလၢတၢ်စံၣ်တဲၤတဲလီၤနီၤ, တမ့ၢ်ထဲလၢယဟဲဆၢထၢၣ်ဖဲအံၤ ယစံၣ်တဲၤတဲလီၤတၢ်တမ့ၢ်ဘၣ်နီၤ, တမ့ၢ်လၢ ယဟဲဆၢထၢၣ်ဖဲစံၣ်တဲၤတဲလီၤတၢ်တမ့ၢ်ဘၣ်နီၤ, လၢပတၢ်အဲၣ်ပှၤဂုၤပှၤဂၤမ့ၢ်ဂ့ၤ, ပတၢ်ထုးထီၣ်ပခီၣ်လၢပတၢ်အဲၣ်ပှၤဂုၤပှၤဂၤမ့ၢ်ဂ့ၤ, ပတၢ်ရ့ဒီးပှၤဂုၤပှၤဂၤ, ပတၢ်မၤစၢၤပှၤဂုၤပှၤဂၤန့ၣ် မ့ၢ်ဝဲဒၣ်ပမၤတၢ်သးခုကစီၣ်န့ၣ်လီၤ. မ့ၢ်ဝဲဒၣ်ပတၢ်မၤတၢ်သးခုကစီၣ်အကျိၤအကျဲတဘိစ့ၢ်ကီးန့ၣ်လီၤနီၤ. အဃိသတးန့ၣ် မ်ပကထုးထီၣ်ပခီၣ်လၢ အမ့ၢ်ဝဲဒၣ်ကစၢ်ယွၤတၢ်ဘၣ်သးလၢပတၢ်အဲၣ်ပှၤဂုၤပှၤဂၤမ့ၢ်ဂ့ၤ, လၢပတၢ်မၤစၢၤပှၤဂုၤပှၤဂၤမ့ၢ်ဂ့ၤနီၤ, ဒ်န့ၣ်အသိးမးနီၤ ကစၢ်ယွၤကတဲာ်ကတီၤပာ်ပခိၣ်သုးဒုးန့ၣ် ပကဒိးန့ၢ်ဘၣ်ဝဲဒၣ်သပှၢ်ကတၢၢ်န့ၣ်လီၤ. တကးဒံးဘၣ် လီၤဆီဒၣ်တၢ်လၢတဟါညါအံၤ အမ့ၢ်ဝဲဒၣ်ကျဲးစၢးကရၢနီၤ အတၢ်ဘူၣ်တၢ်ဘါအသိးစ့ၢ်ကီးန့ၣ် ပဟ့ၣ်ဂံၢ်ဘါစ့ၢ်ကီးပပုၢ်သ့ၣ်တဖၣ်လၢ မ်ပသုတထွဲထီၣ်နီၤ ပခီၣ်လၢအမ့ၢ်ဝဲဒၣ်မနုၤလဲၣ်, ပပှၤသးစၢ်န့ၣ် ပအဲၣ်ဒိးမၤကွၢ်တၢ်မ့ၢ်ဧါနီၤ, ပအဲၣ်ဒိးမၤကွၢ်တၢ်ခါန့ၣ်မ့ၢ်ဧါ တဂ့ၤဧါ တဂ့ၤဧါမ့ၢ်ဧါနီၤ, အဝဲဒၣ်ပပှၤသးစၢ်န့ၣ် အတဂ့ၤန့ၣ်ဒ်န့ၣ်လီၤနီၤ. တၢ်ကၢတၢ်ကျူနီၤ မ်ပကပာ်တ့ၢ်ကွံာ်နီၤ, ပကပာ်တ့ၢ်ကွံာ်နီၤ, ပခီၣ်လၢအိၣ်ဒီးတၢ်ကၢတၢ်ကျူသ့ၣ်တဖၣ်န့ၣ် ပာ်တ့ၢ်ကွံာ်နီၤ, ပခီၣ်လၢအိၣ်ဒီးတၢ်မဲာ်ဆှးလၢတၢ်စံးထီၣ်ပတြၢၤမၤလီၤ, ပခီၣ်လၢအိၣ်ဒီးတၢ်မဲာ်ဆှးနီၤ လၢပပျံၤလၢပကစံးထီၣ်ပတြၢၤမၤလီၤကပီၤကစၢ်ယွၤသ့ၣ်တဖၣ်န့ၣ် ပာ်တ့ၢ်ကွံာ်နီၤ, ပခီၣ်လၢမနုၤလဲၣ် တၢ်တၤကျိၣ်တၤစ့မ့ၢ်ဂ့ၤနီၤ တၢ်အဂုၤအဂၤသ့ၣ်တဖၣ်လၢ အကမၤလီၤ အကမၤလီၤထုးကွံာ်ပတၢ်အိၣ်မူနီၤ, ပတၢ်အိၣ်မူတယၢၢ်သ့ၣ်တဖၣ်န့ၣ် မ်ပကပာ်တ့ၢ်ကွံာ်န့ၣ်တက့ၢ်နီၤ, မ်ပကထုးထီၣ်ပခီၣ်လၢတၢ်အဲၣ်တၢ်ကွံ တၢ်ရ့ဒီးပှၤဂၤနီၤ, တၢ်မၤစၢၤပှၤဂုၤပှၤဂၤစ့ၢ်ကီးန့ၣ်တက့ၢ်နီၤ. သပှၢ်ကတၢၢ်လီၤနီၤ, ပမ့ၢ်ပာ်တ့ၢ်ကွံာ်နီၤ ပှၤဃ့တၢ်ဖိတဂၤနီၤ တၢ်သၢမံၤလၢဘၣ်ပာ်တ့ၢ်ကွံာ်သၢတခါနီၤ, ခိၣ်ဖျီၣ်လၢအဃၢၤခံခါတခါ, တၢ်ကူတၢ်ကၤလၢအဃၢၤသၢခါတခါလၢအမ့ၢ်ဝဲဒၣ် ခီၣ်ဖံးလၢအဃၢၤနီၤ, ခိၣ်ဖျီၣ်လၢအဃၢၤဘၣ်ထွဲဘၣ်ဃးဒီးမနုၤလဲၣ် တၢ်ဆိကမိၣ်, ဆ့ကၤလၢအဃၢၤဘၣ်ထွဲဘၣ်ဃးဒီးမနုၤလဲၣ် ပတၢ်ပာ်သူၣ်ပာ်သး သၢခါတခါ, ခီၣ်ဖံးလၢအဃၢၤဘၣ်ထွဲဘၣ်ဃးဒီးမနုၤလဲၣ် ပတၢ်ထုးထီၣ်ပခီၣ်နီၤ, ပမ့ၢ်ပာ်တ့ၢ်ကွံာ်နီၤ, ပမ့ၢ်ပာ်တ့ၢ်ကွံာ်န့ၣ် တၢ်သၢခါအံၤနီၤ, ပမ့ၢ်ဂုာ်ကျဲးစၢးပာ်တ့ၢ်ကွံာ်တၢ်သၢခါအံၤလၢ ပတၢ်အိၣ်မူပူၤနီၤ, သပှၢ်ကတၢၢ်လီၤ ပကမ့ၢ်ဝဲဒၣ် ပှၤစူၢ်က့ၤနာ်က့ၤတၢ်ခရံာ်ဖိသ့ၣ်တဖၣ်လၢ qualify နီၤ, ပကိးဝဲဒၣ်လၢ qualify လၢကစၢ်ယွၤ တၢ်ကတဲာ်ကတီၤန့ၢ်ပှၤ တၢ်မူအခိၣ်သုးလုး, တၢ်မူအခိၣ်သုးလုးန့ၣ်လီၤ. ဖဲပကွၢ်လံာ် 2 တံၤမသ့း အဆၢဒိၣ် 2 ဆၢဖိ 5, ဒီးပှၤမ့ၢ်ပြၢတၢ်ဒီးမ့ၢ်တပြၢတၢ်ဒ်အလုၢ်အလၢ်အသိးဘၣ်ဒီး တၢ်တဒုးတုၤဘၣ်လၢခိၣ်သုးလုးဘၣ်, တၢ်တဒုးတုၤဘၣ်လၢခိၣ်သုးလုးဘၣ်. မ်ကစၢ်ယွၤကဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤပှၤတၢ်တက့ၢ်.